ဒီးတုၤလဲၤဘူးထီၣ်လၢယရူၤၡလ့ၣ်, ဒီးတုၤဝဲလၢဘ့းသဖၤက့ ဖဲကစၢၢ်သ့ၣ်စးအံၤ, ဒီးယ့ၣ်ၡူးမဲလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, လဲၤဆူသဝီအိၣ်သဃီၤဒီးသု, ဒီးသုကထံၣ်န့ၢ်တကီၢ်ခါ, ကသ့ၣ်ယီၤတဒု ဘၣ်တၢ်စဲဃာ်အသး, ဒီးအဖိတဒုအိၣ်ဒီးအီၤလီၤ. ဃ့လီၤကွံာ်, ဒီးမိၢ်အီၤဆူယအိၣ်တက့ၢ်. ဒီးပှၤတဂၤဂၤမ့ၢ်စံးဘၣ်သုတမံၤမံၤဒီး, စံးသုဝဲ, ကစၢ်မဲအီၤအလီၢ်အိၣ်လီၤ. ဒီးကဟ့ၣ်ယူၢ်သုတကီၢ်ခါလီၤ. တၢ်ခဲလၢာ်အံၤမၤအသး ဒ်သိးဝံအကလုၢ်ကလဲၤထီၣ်ပှဲၤထီၣ်ဝဲလီၤ. ဒီးစံးဝဲဒၣ်, စံးဘၣ်စံယိၣ်အဖိမုၣ်, ကွၢ်ကွၢ်, နစီၤပၤဟဲဆူနအိၣ်, အသူၣ်စူၤအသးစူၤ, ဒီးဒိကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤအဖိလီၤ. ဒီးအပျဲၢ်အဘီၣ်တဖၣ်န့ၣ် လဲၤမၤဝဲဒ်ယ့ၣ်ၡူးမၢလိာ်အီၤအသိး, ဒီးမိၢ်ကသ့ၣ်ယီၤန့ၣ်, ဒီးအဖိ, ဒီးဒါလီၤအကူအသိးလၢအလိၤ, ဒီးအဝဲဒၣ်ဆ့ၣ်နီၤလၢအဖီခိၣ်လီၤ. ဒီးပှၤဂီၢ်မုၢ်အါဒၣ်တက့ၢ်, ဒါလီၤအကူအသိးလၢကျဲပူၤ, ဒီးအဂၤတနီၤနီၤပဲလီၤသ့ၣ်ဒ့, ဒီးကလ့ၢ်လီၤဝဲလၢကျဲပူၤလီၤ. ပှၤဂီၢ်မုၢ်လဲၤလၢညါ, ဒီးပှၤလၢခံတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢဟဲလၢယွၤအမံၤတဂၤအံၤ, မ်ဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ လၢတၢ်ထီကတၢၢ်တက့ၢ်. ဒီးတုၤအလဲၤနုာ်ဆူယရူၤၡလ့ၣ်အပူၤဒီး, ပှၤတဲထီၣ်တဲလီၤဒီဝ့ၢ်ညါ, ဒီးစံးဝဲဒၣ်, အအံၤမ့ၢ်မတၤတဂၤလဲၣ်. ဒီးပှၤဂီၢ်မုၢ်စံးဝဲဒၣ်, အအံၤမ့ၢ်ယ့ၣ်ၡူးဝံတဂၤန့ၣ်, လၢနစၤရံးလၢကၤလံၤလါအပူၤလီၤ.